ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သးသမါ တနံၤညါအံၤ လါအ့ဖြ့ၣ်ထီၣ် 6 သီနီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤကတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ် သၢထံၣ်နီၤ. ပယီၤသုးဖိအသီဃုဂၤနီၤ ဟဲဃ့ၢ်ထီၣ်ဝဲလၢပဝဲဒၣ် KNU သုးက့လွံၢ်အအိၣ်နီၤ. ခံဘိတဘိန့ၣ် သုးက့လွံၢ်နီၤ ဖဲကၠိစူၣ်ကီၢ်ဆၣ် ဝူၤဒီး တုၤဒၣ် ဟဲထီၣ်ဝဲဒၣ်လၢသုးကဘီထံနီၤ တၢ်နုာ်လီၤခးအီၤနီၤ တၢ်ကစီၣ်ပာ်ဖျါနီၤ. သၢဘိတဘိန့ၣ် လၢပကိကီၢ်ခီနီၤ ပဒီကီၢ်ဆၣ်အပူၤ ညောင်ကၠိ ဒုၣ်ဒါသုးမီၤစိရိၤအသုးကလၢၤဖးဒိၣ်တဖျၢၣ်န့ၣ်နီၤ သုးမုၢ်ဒိၣ်ထီၣ်ရှဲလဲၣ်မၤဘျီန့ၢ်ဝဲလၢကၠီလံနီၤ တၢ်ကစီၣ်ပာ်ဖျါနီၤ. ပဝဲဒၣ် KNU သုးက့လွံၢ်ပၢပြးလီၢ်ကဝီၤနီၤ ဒုၣ်ဒါသုးမီၤစိရိၤအပှၤသုးဖိဃုဂၤတဂၤ ဟဲထီၣ်ဃ့ၢ်ထီၣ်ဝဲလၢပဝဲဒၣ် KNU အိၣ်နီၤ. တမ့ၢ်လၢဟ့ၣ်လီၤသးဘၣ် မ့ၢ်ဟ့ၣ်လီၤသးန့ၣ် ကဘၣ်ပၣ်ဃုာ်ဝဲဒၣ်ဒီး အဝဲ တၢ်စုကဝဲၤမးနီၤ. တၢ်တဂၤကၠိဝဲတန့ၢ်ဘၣ်ဒီး ဟဲဃ့ၢ်ထီၣ်ယၤနီၤ. ပှၤဃုဂၤအံၤန့ၣ် အမံၤမ့ၢ်ဝဲဒၣ် အမ့ၢ်ဝဲဒၣ်ပယီၤကီၢ်သုးရ့ၣ် 17 နီၤ. အဝဲဟဲဃ့ၢ်ထီၣ်ပူၤဖျဲးသးလၢသုးက့ဃု သုးက့လွံၢ် သုးရ့ၣ် 11 စုပူၤန့ၣ် သုးဖိအဝဲအမံၤသ့ၣ်တဖၣ်မ့ၢ်ဝဲဒၣ် တဂၤန့ၣ် ရဲဝင်းထွန်းနီၤ. ခံဂၤတဂၤန့ၣ် သုးဖိအ့နဲၣ်, သၢဂၤတဂၤန့ၣ် သုးဖိမံၣ်လွံၢ်, လွံၢ်ဂၤတဂၤန့ၣ် သုးဖိအောင်မြင့်လင်းနီၤ, ယဲၢ်ဂၤတဂၤန့ၣ် သုးဖိမိုးထိုက်, ဃုဂၤတဂၤန့ၣ် သုးဖိရဲထိုက်နီၤ. ပှၤဃုဂၤအံၤနီၤ မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤန့ၣ် ဖီၣ်ဆူၣ်န့ၢ်ဝဲနီၤ. ဒီးတနီၤန့ၣ် လဲၤမၤလၢကီၢ်ကၠီၣ်တဲၣ်မးနီၤ. လဲၤမၤကလၢကီၢ်ကၠီၣ်တဲၣ်လၢအတဖိးသဲစးဒီး ကီၢ်ကၠီၣ်တဲၣ်တၢ်သိၣ်တၢ်သီဘၣ်ဒီး ပဖီၣ်အီၤဘျီ ကၠီၣ်တဲၣ်ပကီၢ်သုးဖီၣ်ဘျီ ဆှၢကဒါဝဲလၢ အဝဲဒၣ်ပယီၤအိၣ်လီၤ ပယီၤန့ၣ် မၢဖီၣ်ဆူၣ်န့ၣ် မၢကဲသုးမးနီၤ. ထီၣ်တၢ်မၤလိလီၤဒီး ဆှၢထီၣ်သုတၢ်မဲာ်ညါနီၤ. ပှၤဃုဂၤအံၤမးနီၤ. အတလီၤန့ၣ် အဝဲဃ့ၢ်ပူၤဖျဲးထီၣ်သး ဟဲထီၣ်ဝဲလၢ အဝဲဒၣ်သုးက့လွံၢ် သုးရ့ၣ် 11 အစုပူၤန့ၣ်လီၤနီၤ. မ့ၢ်ဒီးဃီနီၤ ဒုၣ်ဒါသုးမီၤစိရိၤန့ၣ် အဖီၣ်ဆူၣ်ထီၣ် တၢ်ကစီၣ်န့ၣ် ဟးထီၣ်ကဟဲထံၣ်ဘၣ်ဒီးဃီနီၤ. လၢကီၢ်ကၠီၣ်တဲၣ်ပၤန့ၣ် ဖီၣ်ဝဲဒၣ်ပှၤမၤတၢ်လၢတဖိးသဲစးန့ၣ် အဖီၣ်ဝဲဒၣ်ပှၤဒီဒူၣ် အဂၤ 100, 200, 300 ဒီးဆှၢဃီၤက့ၤဝဲလၢ ကီၢ်သီတပၤနီၤ လၢ ကၣ်ဆၣ်နၣ်ပူၤတပၤန့ၣ် ဆှၢဃီၤက့ၤဝဲလၢန့ၣ်ဘျီန့ၣ် လၢနသးန့ၣ်ဖီၣ်ဆူၣ်ဝဲလီၤဒီး မၢဝဲတၢ်ကဲသုးနီၤ. ကဲသုးလီၤထီၣ်တၢ်မၤလိဘျီန့ၣ် ဆှၢထီၣ်ဝဲတသးဝံၤတသးဝံၤ ပှၤဃုဂၤအံၤ ထီၣ်တၢ်မၤလိဖဲ ထီၣ်တၢ်မၤလိအနီၣ်ဂံၢ်ဃုဝီတဝီနီၤ. ကန့ၣ်အသိးန့ၣ် ဒီးပယီၤသုးန့ၣ် မ့ၢ်ဝဲတဲပယီၤသုးန့ၣ် ကဲဘၣ်သုးလံန့ၣ် သးအိၣ်ဝဲတအိၣ်န့ၣ် ပနာ်အီၤ နာ်အီၤအမျးကယၤပှဲၤပှဲၤန့ၣ် တန့ၢ်ဘၣ်န့ၣ် ဘၣ်တဲလၢနာ်အီၤတသ့နၢ်ဆိဘၣ်နီၤ. ဘၣ်ယထံၣ်ဘၣ် တၢ်ကစီၣ်ပှၤတဲလီၤမဟါနီၤ ပှၤ post လီၤဝဲဒၣ်အဂီၢ် ပယီၤသုးတဂၤနီၤ ဆၣ်သၢဖိညါနီၤ ဆၣ်သၢဖိဒီး ဗိုလ်မှူးနီၤ အဝဲတၢ်ခွဲမူအဗိုလ်မှူး အဝဲဒၣ် လၢအပူၤကွံာ်န့ၣ် အိၣ်လၢ DKBA ကျိၣ်ထူဘီကျါနီၤ DKBA လၢအဝဲဒၣ် ဖုစတံစ့ၣ်အကျါမးနီၤ လၢအဝဲဒၣ် ရွှေဝါစ့ၣ်အကျါန့ၣ်နီၤ ဖဲန့ၣ်အခါန့ၣ် အအိၣ်ဖဲန့ၣ်အခါဒီး အဝဲအိၣ်လီၤ ခဲဒီးက့ၤကဲထီၣ်ဝဲလၢပယီၤသုးနီၤ အဝဲန့ၣ် ကဲဝဲတၢ်မဲာ်ချံဂၤညါမးနီၤ တဲလီၤတၢ်န့ၣ် ပှၤကနၣ်ဆါသးရၣ်နီၤ တၢ်န့ၣ်အသိးန့ၣ် မ့မ့ၢ်လၢပယီၤန့ၣ် မ့ၢ်ဟဲ ဆွံသးလၢနကျါန့ၣ် နာ်တသ့ဘၣ် မ့ၢ်တဲန့ၣ် ဒီး တနီၤနီၤဃီဒီး ကဲဝဲ PDF ဒီး အန့ၣ်တဒူၣ်ဃီန့ၣ် သးဟ့မးနီၤ သးဟ့ဒီး ဒုးပၢၢ်ဆၢတၢ်ဟဲထီၣ်လၢ ဟ့ၣ်လီၤသးဟဲထီၣ်တၢ်မၤလိဒီးခး အန့ၣ်ဒူၣ်န့ၣ် မ့ၢ်ဒွးန့ၣ် နာ်သ့ဒံးနီၤ နာ်သ့နာ်က့န့ၣ် အမျးကယၤ 100 န့ၣ် နာ်တသ့ဘၣ်နီၤ ပၣ်ပၣ်ဟု 50 လီၤမးနီၤ တၢ်တမ့ၢ်ပှၤကလုာ်ဘၣ် ကန့ၣ်အသိးန့ၣ် တၢ်တခါအံၤနာ်က့န့ၣ် မ့ၢ်လၢဟဲဃ့ၢ်ထီၣ်ညါဖိန့ၣ် ဘၣ်ပာ်ယၤန့ၣ် ပှၤလၢနာ်သ့ 50 မျးကယၤနီၤ နာ်အီၤလၢကၠီကၠီ နာ်အီၤတဘူၣ်ဘၣ်နီၤ ပှၤတဲန့ၣ် တၢ်ပယီၤန့ၣ် ဘၣ်ပယီၤလီၤမး တဲန့ၣ်နီၤ ဒီးယကစးတဲဒီးတဘိ တၢ်သုးက့လွံၢ်က့နီၤ သုးက့လွံၢ်ဖဲကၠိဆူၣ်ကီၢ်ဆၣ်နီၤ ဝူတီၤကဝီၤ ဒုၣ်ဒါသုးမီၤစိရိၤဟဲထီၣ်ဝဲဒၣ်သုးကဘီထံနီၤ ဖဲန့ၣ်အခါန့ၣ် တၢ်လဲၤနုာ်လီၤခးအီၤနီၤ ဒီး ဒုၣ်ဒါသုးမီၤစိရိၤမး တၢ်နုာ်လီၤခးန့ၣ် အဝဲဒၣ် ကမျၢၢ်တၢ်သုးတၢ်ခးန့ၣ် အတၢ်သံတၢ်ဘၣ်တၢ်ထုးအီၣ်တၢ်ဟီနီၤ ဒီးတသ့ၣ်ညါဝဲဒၣ် နီၣ်ဂံၢ်နီၣ်ဒွးဒံးဘၣ်နီၤ. လၢအပူၤကွံာ်လံနီၤ လါမးရှး 26 သီ ဂီၤခီ နၣ်ရံၣ် 10:45 မံးနံးအဆၢကတီၢ်နီၤ ကၠိဆူၣ်ကီၢ်ဆၣ်နီၤ ဖဲ ရှောင်တောမီၢ်သဝီနီၤ ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ်ဖဲန့ၣ်နီၤ ဟဲထီၣ်ဝဲလၢသုးကဘီထံ ကဘီထံနီၣ်ဂံၢ်န့ၣ် 114 နီၤ, သုးကဘီထံ ဟဲထီၣ်ခံဘ့ၣ်နီၤ. ပဝဲဒၣ်တၢ်ပၢၢ်ဆၢကရူၢ်သ့ၣ်မးအိၣ်ခိးဒီးဘၣ်ခိၣ်ဒီးခးဖဲန့ၣ်လီၤနီၤ. တၢ်ခးအီၤန့ၣ်ဒီးကျိဖိဒီးကျိဖးဒိၣ်ဒီး စဲးပတ့နါလီၤမးနီၤ, ကျိဖးဒိၣ်နီၤ, ကဘီထံန့ၣ် နဘၣ်ခးလၢဝဲဒၣ် ပှဲၤပှဲၤအီၤနီၤန့ၣ်, တၢ်လၢကဘီထံဘၣ်ခးလၢပှဲၤပှဲၤ, နကွၢ်ယနၤလဲၤချ့ယဲနခါန့ၣ် မ့ၢ်ကျိဖိတဘၣ်မး, မ့ၢ်စဲးပတ့နါဒ်မ့ၢ်လီၤတဲာ်ဘၣ်ဝဲဒၣ်ဒီး ကဘၣ်ဒံးမးနီၤ. ဒီးတၢ်လီၤတဲာ်န့ၣ် တၢ်ဘူးဒီးဝဲဒၣ်ကဘီထံယဲဒၣ်, လီၤတဲာ်ဘူးကဘီထံနာ်က့န့ၣ် အတဘၣ်ဝဲနီၤ, ကဘၣ်မ့ၢ်ဘၣ်လၢအပူၤန့ၣ်မးန့ၣ် ကဲထီၣ်သးဆူၣ်ဘၣ်, ဘၣ်မ့ၢ် RPG လၢဝဲဒၣ် ပှဲၤပှဲၤသ့ၣ်တဖၣ်လီၤနီၤ. ဒီးကဘီထံလၢအဝဲတဘ့ၣ်န့ၣ် မ့ၢ်ဒၣ်နီၣ်ဂံၢ် 5-6 နီၤ, တၢ်ခံဘ့ၣ်န့ၣ်ထီၣ်န့ၣ် တၢ်အိၣ်ခိးခးဖဲ စမိၣ် မဲခေါင်ဆေးဒီးဒၣ် ရှ့မြ တကပၤန့ၣ်လီၤ. ဒီးပှၤခးဝဲန့ၣ်ဝံၤလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် ကဘီထံဒီးသၢဘ့ၣ်နီၤ, တၢ်ဟဲလူၤထီၣ်အီၤမး ဟဲထီၣ်ဝဲဒၣ် ဟံးဝဲဒၣ်စ့ၢ်ကီးနီၤ, တကးဒံးဘၣ်နီၤ. တၢ်ဒုးအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤဝဲဒၣ် တၢ်အဃိန့ၣ် ကျိချံဖးဒိၣ်သ့ၣ်တဖၣ်လီၤတဲာ်ဝဲဒၣ်လၢ အဝဲဒၣ် Mytel နီၤ, ဖုန်းအစးယါတၢၢ်နီၤ, တၢ်ဟးဂီၤဝဲဒၣ်နီၤ. တၢ်ဘၣ်တိၢ်သ့ၣ်တဖၣ်ဒီးတၢ်ဒုးကဲထီၣ်န့ၣ် ကတံာ်တာ်ဝဲဒၣ်မံးနံး 20 မးနီၤ. ဒီးလၢပဝဲဒၣ်ပၢၢ်ဆၢကရူၢ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဒီး ဂုၤဝဲလၢ 2 နံၣ်ဂ့ၤမ့ၢ်ဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤပာ်လၢတၢ်သံတၢ်ဆါန့ၣ် တၢ်ပာ်ပနီၣ်တန့ၢ်ဒံးဘၣ်နီၤ. အဝဲမ့ၢ်လၢသုးက့ 4 လီၢ်ကဝီၤတၢ်ဒုးကစီၣ်နီၤ, တၢ်ခးဝဲသုးကဘီထံနီၤ, တၢ်ဒုးကစီၣ်န့ၣ် တထံၣ်ဘၣ်တပၢၢ်ထီၣ်ဒီးဘၣ်နီၤ, မ့ၢ်ထံၣ်ဘၣ်လၢဝ့ၢ်တကူၣ် အဝဲဒၣ်ပှၤလဲၤခးကၠိအီၤဒီးတဂၤန့ၣ်မ့ၢ်မး ရှီၣ်တဲၣ်ဒိသၢဖျၢၣ်နီၤ, တၢ်လီၤတဲာ်ဘၣ်ဘၣ်အီၤဒ်ယမး တၢ်ကစီၣ်န့ၣ် ပာ်လီၤတံၢ်ဒံးဘၣ်နီၤ, လဲၤခးဝဲလၢပှၤတ့ကျိချံပီၣ်သးအလီၢ်မးနီၤ. တၢ်တဘိန့ၣ် တၢ်ဒုးကစီၣ်နီၢ်နီၢ် ယကတဲဘၣ်တၢ်ဒုးကစီၣ်တၢ်တဘိနီၤ, တၢ်တဘိန့ၣ် တဲဝဲဒၣ် ပဒီမြို့နယ် တၢ်ပဒီန့ၣ်အိၣ်လၢပကိကီၢ်ဒိၣ်မးနီၤ, ပဒီမြို့နယ်နီၤ, စစ်တပ်၏ ညောင်ကျိုးဗျူဟာစခန်းကိုနီၤ AA က သိမ်းပိုက်ရရှိနီၤ, စစ်တပ်ဘက်က အပစ်ရပ်ရေးကြေညာချက်ကို ချိုးဖောက်ပြီးနီၤ AA ကိုနီၤ တိုက်ခိုက်နေနီၤ, ဒီးဒုၣ်ဒါသုးမီၤစိရိၤန့ၣ် အဝဲဒၣ်ခဲအံၤန့ၣ် ထုးထီၣ်ဝဲဒၣ်ကပတုာ်တၢ်ခးယိာ်နီၤ, ဘၣ်ဆၣ်သနာ်က့န့ၣ် ခီဖျိလၢအထီၣ်တမၤတၢ်ထီၣ်ဒုးဝဲန့ၣ် ပှၤလဲၤနုာ်လီၤခးယိာ်နီၤ, ပှၤနုာ်လီၤခးန့ၣ် အညောင်ကျိုးအသုးကလၢၤန့ၣ် တၢ်ထီၣ်သ့န့ၢ်ဝဲလံနီၤ. ဖဲလါအ့ဖြ့ၣ် 2 သီနီၤ, ပကိကီၢ်ခီဒိၣ်နီၤ, ဖဲညောင်ကျိုးဒုၣ်ဒါသုးမီၤစိရိၤပယီၤကိသုးကလၢၤနီၤ, အာရက္ခတပ်တော်နီၤ, AA သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့ရှဲလဲၣ်မၤဘျီန့ၢ်ခဲလၢာ်အိၣ်ဝဲဒၣ်အဂ့ၢ်န့ၣ်နီၤ, အဝဲဒၣ်အစခါန့ၣ် ပှၤထီၣ်စးထီၣ်ထီၣ်ဒုးဝဲလၢလါမၤစှၤ 17 သီမးနီၤ, ဒီးတုၤလၢ 17 သီတုၤလၢခဲခါန့ၣ် က့ၤဒၣ်ဝဲဒၣ် 16 သီနီၤ, တဘျီ AA သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ရှဲလဲၣ်မၤဘျီန့ၢ်ခဲလၢာ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤလၢ ဃ့ထီၣ်ဂုၤဝဲလၢခံသ့ၣ်တဖၣ်န့ၣ်နီၤ, AA သုးမုၢ်ဒိၣ်သ့ၣ်တဖၣ် ဘၣ်လၢလူၤရှဲလဲၣ်မၤဘျီဝဲဒၣ်အဘၣ်အဖျၢၣ်စ့ၢ်ကီးန့ၣ်လီၤနီၤ. တၢ်ထီၣ်သ့မးန့ၣ် တၢ်ကျိချံပီၣ်သးသ့ၣ်တဖၣ်န့ၣ် တပာ်လီၤဝဲ တပာ်ဖျါနီတမံၤဒံးဘၣ်နီၤ, မ့ၢ်ထီၣ်ရှဲလဲၣ်မၤဘျီန့ၢ်ကၠီလံ. ဘၣ်နလဲၣ်လၢအဝဲဒၣ်အ Telegram Burma Channel သ့ၣ်တဖၣ်န့ၣ် က့ညါလီၤဝဲလံနီၤ. တၢ် ပှၤအဘီမီၢ်တၢ်န့ၣ် ပှၤတဲတၢ်န့ၣ် ကနၣ်မုၢ်ဒိၣ်ဆံးအဝဲဒၣ် ကဝဲကိးမီၤမီၤတဂၤနီၤ, အဝဲန့ၣ်တဲတၢ်န့ၣ် အတၢ်မ့ၢ်ဆူၣ်ဒီးဆူၣ်မး, တၢ်အသုးကလၢၤမ့ၢ်လီၤတဲတၢ်လၢာ်မးလီၤ. မ့မ့ၢ်လၢကၠီၤမၠိမ့ၢ်လၢကၠီၤစိအိဒီး အသုးကလၢၤလီၤနာ်က့န့ၣ် တဲဒၣ်လၢ ဗျူဟာရ ဗျူဟာရ စိးဝဲလီၢ်ခံတစဲး, ခဲအံၤန့ၣ် ကဘၣ်မၤဝဲ ကဘၣ်ဝဲတံၢ်ဒီးဝဲဒၣ် AA သုးမုၢ်ဒိၣ်ဒ်လဲၣ်န့ၣ် အတဲမး, အပျံၤတၢ်ကတိၤအသ့မ့ၢ်အီၤနီၤ, မ့ၢ်မီၤမီၤန့ၣ် ပှၤတဲဝဲ တဲဝဲက့ၤတၢ်ကစီၣ် post လံနီၤ. ဒီးလၢ ရခၢၣ်သုးမုၢ်ဒိၣ်တၢ်ကစီၣ်တပၤနာ်က့န့ၣ် ဖိလီၤလၢတ့ၢ်လီၤဆဲးန့ၣ်နီၤ, တၢ်ရှဲလဲၣ်မၤဘျီန့ၢ်ခဲလၢာ်လံနီၤ. အဘၣ်မနုၤလဲၣ်န့ၣ် ကစဲးဒုးဝဲဆူမဲာ်ညါဃီန့ၣ် ဘၣ်လၢခဲအံၤန့ၣ် ရခၢၣ်တကပၤနာ်က့န့ၣ် အိၣ်ပတုာ်တၢ်ဒုးတခီပၤမးနီၤ. အဝဲန့ၣ်မ့ၢ်ဝဲဒၣ်ညီနောင်မဟာမိတ်သၢဖုနီၤ, သုးပာ်ဖှိၣ်သၢဖု ပၣ်ဃုာ်ဝဲဒၣ် NDAA အဝဲဒၣ် AA ဒီးဝဲဒၣ် TNLA မး, အဝဲသ့ၣ်န့ၣ် ထုးထီၣ်ဝဲဒၣ်တၢ်ပတုာ်တၢ်ဒုးလၢဘၣ်ဃးလၢခီဖျိ ဟီၣ်ခိၣ်ပူၤမးနီၤ, ပှၤဘၣ်ကီဘၣ်ခဲန့ၣ် အဝဲကအိၣ်ပတုာ်ဝဲတၢ်ဒုး 3 နွံနီၤ, အဝဲထုး တလါဃီန့ၣ် တလါနီၤ, မ့ၢ်ဒုၣ်ဒါသုးမီၤစိရိၤန့ၣ် ကအိၣ်ပတုာ်တၢ်ဒုးဝဲဒၣ်အသီ 20 မးနီၤ. အဝဲဒၣ်တဲဝဲက့ၤ ဘၣ်ဆၣ်သနာ်က့န့ၣ် တဲနာ်က့ ကဘီယူၤန့ၣ် ဟဲခးလီၤတၢ်သရံၣ်ပီၣ်ပဲာ် ကိးမုၢ်နံၤဒဲးလီၤနီၤ, နာ်အီၤတသ့ဘၣ်နီၤ. ကန့ၣ်အသိးန့ၣ် ဝဲဒၣ်ရခၢၣ်သုးမုၢ်ဒိၣ်န့ၣ် ခဲအံၤန့ၣ် အထီၣ်ရှဲဝဲဒၣ်လီၤသ့ၣ်တဖၣ်န့ၣ် တမ့ၢ်လၢအဝဲဒၣ်ရခၢၣ်ကီၢ်စဲၣ်ပူၤဘၣ်နီၤ, အိၣ်ဝဲလၢပကိကီၢ်ခီဒိၣ်ပူၤနီၤ. ပကိခီဒီးထီၣ်ရှဲန့ၢ်ဝဲန့ၣ် ကကဲထီၣ်လၢခီနီၤ, ဒ်သိးဝဲဒၣ် KNU လီၢ်ကဝီၤနာ်က့န့ၣ် ပကိၢ်ခီၣ်ဒိၣ်ပူၤန့ၣ် မ့ၢ်ဝဲဒၣ်သုးက့သၢ သုးက့ခံလီၢ်ကဝီၤက့နီၤ, ကမ့ၢ်ဝဲပကိၢ်ကီၢ်ခီၣ်ဒိၣ်လၢမုၢ်ထီၣ်တကပၤနီၤ, မ့ၢ်လၢပကိၢ်ကီၢ်ခီၣ်ဒိၣ်လၢမုၢ်နုာ်တကပၤန့ၣ် အဝဲကဲပူၤဒ်ဒီး ရခၢၣ် ရခိုင်ရိုးမတောင်တန်းမနီၤ, ရခၢၣ်ကစၢၢ်တဖးဒိၣ်နီၤ, ကန့ၣ်အသိးန့ၣ် အဝဲကဘၣ်ထီၣ်ရှဲလဲၣ်မၤပျီမနီၤ, ရခၢၣ်သ့ၣ်န့ၣ် အဝဲဒုးထီၣ်ဖျဲးနၤ အဖျဲးတၢ်ဒုးတဘၣ်, အဘၣ်န့ၣ် စစ်တွေဒီး ကျောက်ဖြူ န့ၣ် တထီၣ်ရှဲလဲၣ်မၤပျီဒံးဘၣ်နီၤ, ထီၣ်ဒုးဝဲဒံးဘၣ်, မ့ၢ်ထီၣ်ရှဲလဲၣ်န့ၣ် ထီၣ်န့ၢ်ဂၤနီၤ, ဝဲဒၣ် Burma Channel တဲလံမး, ပှၤမ့ၢ်ထီၣ်ဒုးဝဲဒၣ် ကျောက်ဖြူ န့ၣ် နသုသ့ၣ်တဖၣ်န့ၣ် လိၣ်ခီၣ်ဒုးလၢၤဘၣ်, ပာ်လီၤဝံၤတၢ်စုကဝဲၤခဲလၢာ်န့ၣ်, နမ့ၢ်ခီၣ်ဒုးနသုကသံလီၤမးနီၤ, ပာ်လီၤတၢ်စုကဝဲၤဒီး ပှၤဟံးတၢ်ဝဲ, နကစၢ်န့ၣ် ကလၤမ့ၢ်ဂ့ၤန့ၣ် ပှၤပျဲ ပှၤပျၢ်က့ၤနၤဒံးမး, မ့ၢ်ပျၢ်က့ၤနၤဒီး နအိၣ်မူဒံး, နမ့ၢ်ခီၣ်ဒုးသးနသံကလၢာ်လီၤတဒၣ်, အန့ၣ်လၢ ပှၤလၢ ဟ့ၣ်ဂံၢ်ဟ့ၣ်ဘါ မီၤစိရိၤသ့ၣ် အတၢ်ကစီၣ်ဝဲတမ့ၢ် အတဲယဲန့ၣ်နီၤ, အကွဲးမးနီၤ, အဝဲန့ၣ် ကန့ၣ်အသိးန့ၣ် တဲဒၣ် အိၣ်ဒၣ်ဝဲလၢ ကျောက်ဖြူ နီၤ, စစ်တွေ နာ်က့ ပှၤမ့ၢ်ထီၣ်ဒုးန့ၣ် အဝဲဒၣ်ပာ်လီၤတၢ်စုကဝဲၤန့ၣ် ဟ့ၣ်လီၤသးခဲလၢာ်န့ၣ် သုမ့ၢ်ခီၣ်ဒုးန့ၣ်သုသံလၢာ်မးနီၤ, ဘၣ်န့ၣ်အံၤ သုးမုၢ်ဒိၣ်န့ၣ် ထီၣ်ရှဲလဲၣ်မၤပျီတၢ်လီၢ်ဖဲလဲၣ်တတီၤန့ၣ် အတၢ်န့ၢ်ကိးတီၤမးနီၤ, တၢ်အဲၣ်တၢ်နာ်မးနီၤ အထီၣ်ရှဲလဲၣ် ထီၣ်ဖံးတဖျၢၣ်န့ၣ် တၢ်နၢၤနာ်က့ဒီး တနီၤနီၤဒီး ပဟံးတၢ်ဆၢကတီၢ်ယဲန့ၣ်, ဖဲညီကၠိန့ၣ် စးထီၣ်ဒုးဝဲန့ၣ် တၢ်ဆၢကတီၢ် 16 သီမး, တၢ် 16 သီတၢ်ယံာ်န့ၣ် 2 နွံဘျဲၣ်မးနီၤ. တဘျီန့ၣ် ခဲအံၤ တၢ်ရှဲလၢညီကၠိန့ၣ် ကဘၣ်လီၤဆူတၢ်ဖီလာ်န့ၣ် တဲဝဲဒၣ် ညီကၠိ ညီဆၢတီၢ် သဝီဖဲန့ၣ် ပလူၤသးဘၣ်ကီလၢဟီၣ်ကဝီၤနီၤ, အတၢ် ညီကၠိန့ၣ် မ့ၢ်လၢခဲန့ၣ် ဆူမဲာ်ညါန့ၣ် အဝဲကထီၣ်ရှဲလဲၣ်မၤဘျီန့ၣ် ကၠီ လၢကျိဆၣ်အိၣ်တၢ် ပတဲဝဲဒၣ် ကပစ တၢ်လီၢ်မးနီၤ, ကပစ န့ၣ် အိၣ်ဒၣ်ဖဲ ပကိကီၢ်ဒိၣ်ဝဲဒၣ် လီၢ်ကဝီၤသ့ၣ်တဖၣ်န့ၣ်နီၤ, တၢ်ရှဲလဲၣ်မၤဘျီန့ၣ် ကနုာ်လီၤတၢ်လၢ အ့ၣ်ယၣ်ဝတံၤကီၢ်ဒိၣ်န့ၣ်ဧါ, ကဲထီၣ်ဝဲဒၣ် ရခၢၣ်ကီၢ်စဲၣ်ကၠီလီၤနီၤ, ဒီးပဝဲဒၣ်လၢကီၢ်သူလ့ၤပပာ်န့ၣ်န့ၣ် ဘၣ်ဒီး ဃ့ဝဲတၢ်မၤစၢၤမးနီၤ လၢအဝဲဒၣ် အဘီမးသ့ၣ်တဖၣ် အတၢ်ဂ့ၢ်ဆၢန့ၣ် တဲဒၣ် ရခၢၣ်န့ၣ် ထီၣ်ရှဲလဲၣ်မၤဘျီတၢ်လီၢ်န့ၣ် မ့ၢ်န့ၢ်ဝံၤဧါ, ဒိၣ်ဖျိလီၤဝဲဒၣ်လီၤဆူတၢ်ဖီလာ်လၢကဝဲဒၣ်ငါသၣ်ဆါမးနီၤသ့ၣ်တဖၣ်န့ၣ် မ့ၢ်န့ၢ်လၢာ်လီၤန့ၣ်ဧါ, လၢဝဲဒၣ်လၢမုၢ်ထီၣ်တကပၤန့ၣ် ဝဲဒၣ် KNU သုးပာ်ဖှိၣ်ဒီး PDF သ့ၣ်တဖၣ်ပာ်ဖှိၣ်သးမ့ၢ်နုာ်လီၤရှဲလဲၣ်မၤဘျီမ့ၢ်န့ၢ်လၢာ်န့ၣ် ဝ့ၢ်တကူၣ်ဒီး နေပြည်တော် န့ၣ် အဆၢတဲာ်လီၤတဒၣ်, ယန့ၣ်အဃိန့ၣ် အဘီမးသ့ၣ်တဖၣ်န့ၣ် အခါန့ၣ် မတြၢၤဝဲဒၣ်လၢ ပဒိၣ်စီၤတီန့ၣ်တဲလံနီၤ, တဲပဒိၣ်စီၤတီန့ၣ် အတဲဒၣ်နၤဘၣ်ဒၣ်, သုဆိကမိၣ်ဆံးဒ် သုမ့ၢ်တဘၣ်ပီန့ၣ် အဝဲဒၣ် နေပြည်တော် မၤန့ၣ်မ့ၢ်ဆဲးကျိးသးန့ၣ်လၢၤဘၣ်န့ၣ်ယါ, အဝဲဒၣ်န့ၣ် နေပြည်တော် န့ၣ် ပှၤဝဲတံၢ်ဂၤ နေပြည်တော် န့ၣ် ပှၤမ့ၢ်ဒုးန့ၣ် ညီထီၣ်မူတၢ်လီၢ်လၢဂၤဒံးတဲဒၣ်, တၢ်အိၣ်တၢ်လၢပှဲၤဘၣ်ဆၣ်သနာ်က့န့ၣ် ပှၤဒုးဝဲညီတဒၣ်, ဒီးခဲအံၤဒီး တၢ်ဟူးတၢ်ဂီၤ အတၢ်ဟူးဂီၤကလီၤကၠီန့ၣ်မးနီၤ အဝဲဒၣ်ဟီၣ်ခိၣ်ဟူးခဲအံၤန့ၣ် ပတုၤလၢအဝဲဒၣ် အကိးဝဲဒၣ် အတၢ်ပူၤနီၤ, တ့ဘၣ်ဝဲတၢ်လီၢ်တၢ်ကျဲ သုးတၢ်လီၢ်တၢ်ကျဲတၢ်ပူၤန့ၣ် ခဲအံၤ ဟီၣ်ခိၣ်လီၤ ဟီၣ်ခိၣ်မးန့ၣ် တၢ်လီၤကွၢ်တဘ့ၣ်လၢကၠီနီၤ, အဝဲဒၣ်လဲၤနံၣ်ဝဲတပၢၢ်လၢၤဘၣ်, အိၣ်ဝဲမးတဘူၣ်လၢၤဘၣ်, ဒီးခဲအံၤ အဝဲဒၣ်ကလံၤမုၢ်လီၤခဲန့ၣ် မါတလ့ဒီးစကဲန့ၣ် မဟါမုၢ်ဟါလီၤန့ၣ် မူခိၣ်စူၤတံၢ်ကဲလီၤနီၤ, ပှၤဒိလီၤတၢ်ဖိတၢ်အိၣ်ခဲလၢာ်နီၤ, ဒီးဘျီန့ၣ် ပှၤမံက့ၤအလီၢ်ကျဲဖျဲၣ်န့ၣ် အဝဲသ့ၣ်ထီၣ်မံတၢ်ပျီပူၤလီၤမးနီၤ. ကန့ၣ်အသိးန့ၣ် ခဲအံၤ နေပြည်တော် န့ၣ် အတၢ်ပၢတၢ်ပြးန့ၣ် ဟးဂီၤဒ်မးမးဒ်နီၤ, အမ့ၢ်လၢအရူတ့ဒိၣ်လီၤမး, အရူတ့သ့ၣ်တဖၣ်အစံၣ်ညီၣ်သ့ၣ်တဖၣ်ဟးဂီၤလၢကၠီတပှၢ်တၢၢ်လီၤနီၤ, အဝဲသ့ၣ်န့ၣ် မၤက့ၤတၢ်မၤန့ၣ် မၤလၢတၢ်ပျီပူၤမးနီၤ, ထၢလီၤလၢဖးတ့မးနီၤ, အိၣ်ဝဲလၢတၢ်ပျီပူၤလၢ ဘီလိကြီညါ ကန့ၣ်ယါနီၤ, နအိၣ်လၢဘီလိကြီညါ နကဆဲးကျိးတၢ် နကမၤ internet အဝဲဒၣ် computer သ့ၣ်တဖၣ် နကဘၣ်မၤဒီးဘျံး အ phone စဲးယါ အ phone line သ့ၣ်တဖၣ်န့ၣ် ဟးဂီၤ, တဲတၢ်မ့ၢ်တန့ၢ်လၢၤဘၣ်တၢ်, တၢ်အိၣ်သးခဲအံၤနီၤ. အဝဲဒၣ် ဒုၣ်ဒါသုးမီၤစိရိၤခီန့ၣ် ခဲအံၤန့ၣ် ဖဲမဟါတနံၤမး အလါအ့ဖြ့ၣ် 5 သီန့ၣ် အဝဲသ့ၣ်န့ၣ် ဟဲခးတၢ်က့ၤန့ၣ်, ခဲအံၤန့ၣ် ဘၣ်ယိၣ်လၢပှၤကနုာ်လီၤသ့ဒၣ်လၢနပၤမးနီၤ လၢအဝဲဒၣ် စစ်တွေ ဒီးအဝဲဒၣ် ကျောက်ဖြူ န့ၣ်, ဖဲန့ၣ်သ့ၣ်တဖၣ်ဟူးဂဲၤဝဲဒၣ် ခးလီၤတၢ်ဒီးကဘီယူၤ ခးလီၤတၢ်ဒီး drone ဘိ ဒီတနံၤကျၢၤ မဟါတနံၤနီၤ, နာ်က့လၢနပၤန့ၣ် ဘၣ်ဒီးပှၤတခးဒံးဘၣ် ပှၤကခး ပှၤကထီၣ်ဒုးလၢန့ၣ် မ့ၢ်လၢာ်ယါန့ၣ် ပှၤကပာ်ထီၣ်ဝဲဒၣ် အတၢ်လီၢ်ခံတီၤန့ၣ် ပှၤကခးလၢခံမးနီၤ, အမၤသစစ်ကူ ဟဲနုာ်စုန့ၣ်န့ၣ်မး မ့ၢ်ခးဘျီန့ၣ်, ခဲအံၤန့ၣ် စစ်ကူ န့ၣ် ဟဲဝဲကျဲအိၣ်ဒံးယါန့ၣ် ပှၤထီၣ်မၤတဲာ်ဆိလၢအစစ်ကူ ဟဲကျဲမးနီၤ. တၢ်ဒုးကစီၣ်ဒီးထံၣ်ဘၣ်က့ၤလၢဖဲန့ၣ် ရခၢၣ်ကီၢ်စဲၣ်လီၤနီၤ, AA နာ်က့ sorry, KIA နာ်က့ခဲအံၤန့ၣ် တၢ်ဒုးကစီၣ်လီၤမးန့ၣ်က့နီၤ, ဘၣ်ဒီးအဝဲအိၣ်ပတုာ်တၢ်ဒုးယမး, တုၤဘၣ်ဟးလၢဟီၣ်ခိၣ်ဟူးဒီး အိၣ်ပတုာ်တၢ်ဒုးန့ၣ် ကိးဖုဒဲးန့ၣ် ကဘၣ်အိၣ်ပတုာ်မးနီၤ, မ့ၢ်လၢဝဲဒၣ်ကညီ ကညီန့ၣ် တထုးထီၣ်လၢအိၣ်ပတုာ်တၢ်ဒုးဘၣ်နီၤ, အကွဲးမ့ၢ်ဘၣ်န့ၣ် ယါဒံးဒံးလီၤ. ဒီးတၢ်ကစီၣ်ခဲလၢာ်န့ၣ် တနံၤညါဝဲလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး.